ကဲ ဂီၤနံၤဟါနၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မ်မၤန့ၢ်အီၣ်ကဲပူၤဒုၣ်ဒါလိာ်တၢ်လၢပှဲၤကိးဂၤဒဲးနီၤ. မ်ယွၤဆိၣ်ဂ့ၤဘၣ်သုဟံၣ်ဖိဃီဖိနီၤ, ဒီးပှၤလၢအဲၣ်ဘၣ်သုဟံၣ်ခိၣ်ချၢကိးဂၤဒဲးနီၤ. အကဲဝဲ တနံၤညါထံၣ်လိာ်သးဒီး ကၠီ SK ဒီး ကၠီ ကၠီထူလၢမူ ကၠီထူလၢမူ. OK, အကဲဝဲဒၣ်တနံၤညါအံၤန့ၣ် အဝဲပကတဲယလဲၣ်နီၤ, ထူလၢမူ ထူလၢမူကဒးအီၣ်ဘၣ်သးဝဲ ကိၣ်ပှ့ၤမးနီၤ, ကိၣ်ပှ့ၤဖဲအဝဲတဘျီဂီၢ်ကလဲၤပှ့ၤအီၣ်တၢ်ဆဲးထံမနုၤသ့ၣ်နီၤ. အဝဲဘၣ်မနုၤကဒးအီၣ်ဝဲလဲၣ်, ဖါတံၢ်သး အတံၢ်သးကၠီသးလဲၤ အဝဲလဲၤမၤ ဃၢမံၤတံၢ်ကျိးနီၤ. အဝဲသ့ၣ်လဲၤ နလဲၤလဲၤ ခူၣ်ထီၣ်ဃၢမံၤတံၢ်ယါနီၤ, ဃၢမံၤ ခူၣ် ကစီၤထီၣ်ဝဲဒၣ်နီၤ. OK, ကန့ၣ် ကဲထူလၢမူ နကလဲၤဒးအီၣ်ဝဲကိၣ်ပှ့ၤန့ၣ်, မ့ၢ်ယကလဲၤဒးအီၣ်တံၤတံၤကိၣ်ပှ့ၤတဘျီဂီၢ်မး. တဘျီဂီၢ်. OK နီၤ, အိၣ်ခိးကွၢ်ကၠီထူလၢမူဒ်နီၤ, ကဲပလဲၤသကိးထူလၢမူဒ်နီၤ. OK, bye bye. OK, ပကလဲၤလီၤနီၤ. အကဲဖိခွါကအိၣ်ပှဲၤဂၤလဲၣ်, အိၣ်ခံဂၤ, ခံဂၤလၢ ခံဂၤန့ၣ် ပျးထီၣ်သၢဘိနီၤ. OK, ခံဂၤနီၤ, လဲၤကွၢ်စးအိၣ်ပှဲၤဂၤလဲၣ်နီၤ, လဲၤလီၤ, ဟဲလီၤ. မ့ၢ်တံၤတံၤအိၣ်ခိးနၤ, နကလဲၤဖုဒံကိၣ်ပှ့ၤမ့ၢ်န့ၣ်, ကလီၤအိၣ်သၢဂၤလၢ်, တၢ်ဃိသတးန့ၣ် ထူလၢမူပျးထီၣ် စုခံဂၤန့ၣ် နဲၣ်ထီၣ်သၢဘိ. OK, အဝဲဃၢမံၤကျိးလဲၤလဲၤနီၤ, ဃၢမံၤကျိး, အိၣ်ခူၣ်ထီၣ်ကလၢာ်, လၢာ်လံနီၤ, အိၣ်လၢာ်လံ. ကဲ ဖဲလဲၣ်နဖံဒံဆိတံၤတံၤဖဲလဲၣ်ဂၤလဲၣ်, နဖံဒံဆိဖဲလဲၣ်ဂၤလီၤန့ၣ်, ဖံဒံဆိ, ဖံဒံဆိဖဲလဲၣ်ဂၤလီၤ. နၤလီၤ ဖိခွါ, ဝဲ ဖံဒံဝဲကိၣ်ပှ့ၤ ကးလၢ ပံၢ်ကူၤအီၤ ယလဲၣ်, လဲၣ်, ယလဲၣ်ဂၤအံၤ, လဲၣ်န့ၣ် မနုၤလီၤ, နကွၢ်ဖံဒံဝဲ, ထူလၢမူမဲာ်ဆါ, မုၢ်နီၢ်သ့ၣ်, အဲဒၣ်ကဲအဆိၣ်ယံၤဖိလံ, အဆိၣ်ယံၤဖိလၢ်, ဟုတ်လား. OK, လၢန့ၣ်အိၣ်တ့ၢ်ဒံးဒီး နဖံလၢာ်ဒီး OK, အဝဲဒ့ဃာ်မး, ကယီယီ ဃၢမံၤထူၣ် ဃၢမံၤထူၣ်, ဃၢမံၤထူၣ် သဲး, ထူၣ်လီၤသဲး အီၣ်ဘၣ်ယၤသ့ၣ်ညါဘၣ်အတီၢ်, န့ၣ်ဃၢမံၤလဲၣ်လဲၣ်, ဃၢမံၤ, ဘၣ်လၢ်, လၢကလ့မှံတခါကၢ်, မံၤ, ကလ့မှံ ဒီကောင် မီးထည့်ပြီး ဆူပါတယ် သူ့အငွေ့လား သူများယူ, ဒီကောင် မီးထည့်ရမှိုင်းလေ, ဒီကောင် မီးထည့်ရ ထွက်လာမှိုင်းကို, အော် ဒီဒါနဲ့ ခုတ်မှာလား ငါညီ, ဘယ်လိုပြမလဲ, အခွံသတ်တာ အခွံသတ်တာ, အော် အခွံသတ်တာ, အခွံသတ်ပြီးမှနော် အပင်ခုတ်မှာ ဒါ ဒါမှလာပါကြီး, မသိရင် မရ ဒီကောင် မီးခိုးထွက်တယ်, မီးခိုးထွက်တယ်, ဒါ ဘယ်လိုလဲဆိုတော့ ကလေးမွေးရင် ဒီကောင် မီးနေတဲ့အိမ်မှာ အခု ဒီကောင် မီးထည့်ထားမယ် ထွက်လာရင် မီးခိုး အငွေ့ထွက်လာမယ်, ဒါကို ကို မီးနေတဲ့ ဆူပေးရတယ်, လူကြီးတော့ ဆူတော့ ဆူပေးတာ ဘာကောင်းလဲ ကိုလည်း မသိဘူး ကိုလည်း မိန်းကလေးမဟုတ်တာ, ယောက်ျားလေးဆိုတော့ ဒါ ခုတ်ဆိုတော့ ခုတ်ပေးရတယ်ပေါ့. ကဲဝဲဒၣ် ပှၤကညီကိးဝဲကဝၤနီၤ, ကဝၤ, ကဝၤန့ၣ် ကဲဝဲအဂ့ၤတမံၤလၢ ပှၤမုၣ်ပှၢ်လၢနီၤ ပှၤမ့ၢ်အိၣ်ဖျဲၣ်ဖိန့ၣ် အဝဲပှၤဆူၣ်ဝဲမးနီၤ ဆူၣ်ဝဲပှၤနၢဝဲပလုၢ်အသ့ၣ်ညါဘၣ်နီၤ, ငါညီပြောပြလိုက် ဘယ်လိုမျိုးလဲ, သူများဘာလဲ, ဒီတ့ၢ် အနံ့နည်းနည်းရှိတယ်, အနံ့မဟုတ် အပင်မဟုတ် အခေါက်မှာ, ဒီမှာ ဒီအခေါက်မှာ, ပင်စည်အခေါက်မှာ, သူက ဆနွင်းနံ့လေးလိုလိုနဲ့ အနံ့သန်, ဟုတ်လား, အသားတော့ မီးရှို့လောင်သွားတာပဲ မာမာတယ်, အပင်ခုတ်နေမှ သူက အနံ့လေးတော့ နည်းနည်းရတယ်, အဲ့ဒါ ဆေးနံ့ပေါ့ သူက, ဆေးနံ့, သူက ဆေး, ညါ ကိုယ်ဝန်ဆောင်မိခင်တို့ မွေးခါနီၤ မွေးခါနီၤ ဆောင်လာပေးနဲ့ ဒီပင်တွေ့ရင် မခုတ်လိုက်နဲ့တော့ ဒါဆေးပေးမှာ အိုး ဘာလဲ ကျွန်တော်တို့ အဘိုးအဘွား ကျွန်တော်တို့မွေးရတာ ဒီဟာပဲ ဆူခဲ့တာ ဦးတော်တော်တို့ ဘာလဲ တွေ့ဖူးတယ်လေ သူတို့ အဲ့မှာခွဲထားတာ တော်တော် ထင်းမလုပ်ဖြစ်ဘူး ဒီကောင် သူတို့ကလေးမွေးတာ ဟို ဘာလဲ ဟို မီးရှို့ပြီးတော့ ဘေးမှာထားတယ် မီးမွေးတာ ဝါ ဒီချိန်မှာနဲ့ မူဘၣ်ယထံဆါနာ်ဝဲ အေး ဒါထူလမူပါလေ မျက်နှာတူလား ထူလမူပါ ထူလမူပါ မျက်နှာ သိပ်မတူပါဘူး ထူလမူနဲ့ ဟမ် တလွဲစီပဲလား တခြားစီမဟုတ်ဘူး စဖတ်နကောင် မင်းနကောင် အေး ဆွဲချမ တပင် ခိုင်ခံတော့ ဆွဲချ ကြောင်ကြောင်မလေး နွားကြောင်နွားသိတယ် ရပြီပေါ့ ရပြီမ စံမဆွဲ ဆွဲချအောင် ဒီစီ အေး ကဝဲနီၤ ကဝါ တနီၤနီၤဒ်လၢလဲၤလၢထံကီၢ် လၢကီၢ်ချၢမနုၤသ့ၣ် ဝါနီၤ ယသ့ၣ်ညါယဘၣ်နီၤ ခိၣ်ဖးဒိၣ် အဒၣ်တခိၣ်ဖးဒိၣ် အ့ စးလဲၤခွါ စးလဲၤခွါကျီသ့ အိ ဘယ်အရမလဲ ဖြည်းဖြည်းရောင်တင် တစ်ချက်တစ်လက်မပေး ကိုင်လို့အဆင်မပြေတော့ သူ အဆင်ပြေ ကြိုးစားပြီးခုတ်နေပါခင်ဗျာ အခုဆိုရင်ပေါ့ဗျာ ဟာလား ဟိုနကောင်မရော မသိဘူးလေ ဟိုနကောင် ဒီကောင်နကောင်ခါခါ ထူလမူပာ်ပာ်ခံ ဝဲန့ၣ်ပာ်နပာ်ခံအီၤ မ့ၢ်အီၤ လၢနကးနပာ်ဒံးဧါ မ့ၢ်ဧါ လဲၤ ခုတ်မ မ့ၢ်သ့မးခုတ်မး ခုတ်လို့မနိုင်ဘူး မနိုင်လည်းခုတ် နိုင်လည်းခုတ် အကောကြီးလာမခုတ်မယ် ကါကချောတဲဟဲလၢ ကါကချော အကောကြီးလာမခုတ်မယ် ပြီးကါကချောတဲဟဲလၢ နကမၢကါကချောဟဲတွံၢ်နၤန့ၣ် နကဒီးကါကချော မ့ၢ်တ့ၢ်န့ၣ်နခိၣ်ဘၣ်လီၤ ပပၢ် ပပၢ်ဖဲလဲၣ် ယတ့ၢ်န့ၢ်နၤဘၣ် ယတတ့ၢ်န့ၢ်နခိၣ်နီတထံၣ်ဒီး ပပၢ်ဂၤန့ၣ်အီၤ ကဲဝဲဒၣ် ဝဲဒၣ်ခံဂၤဒ်ပဒီသိၣ်မးနီၤ ပဒီသိၣ်မးနီၤ ကဲဝဲဒၣ် ပတဲကလၢကွဲးလီၤနီၤ ကဲကဲလၢန့ၣ် နကွၢ်မဲာ်သၣ်ပျီလံ ကဲဝဲတနံၤညါအံၤ အဝဲယကျီနဲၣ် ယဟဲကျီမ့ၢ်ဘၣ် ယမၢယပုၢ်တယုၢ်ကျီနဲၣ်နီၤ ယကျီနဲၣ်အဝဲထူလၢမူမိၢ်ကဝၤမးနီၤ ကဲဝဲ ဘူးဒီးကအိၣ်ဖျဲၣ်လံမးနီၤ အဃိသတးန့ၣ် ပခိးကွၢ်ဒံးတၢ်ဆၢကတီၢ်ဒံးမးနီၤ ပခိးကွၢ်ဒံးမ့ၢ်အကမၤသးယဲလဲၣ်မးနီၤ ကအိၣ်ဖျဲၣ်လံ အိၣ်ဖျဲၣ်မ့ၢ်ကီဒီး ဘၣ်အိၣ်ဖျဲၣ်လၢစ့ဧိၤလီၤမးနီၤ အိၣ်ဖျဲၣ်မ့ၢ်တကီဘၣ်ဒီး အိၣ်ဖျဲၣ်လၢဟံၣ်ဒီး ပမၤနဲၣ်လၢကဝၤဖိမတၤဖိကဲန့ၣ်ဒံးဧါနီၤ ကဲယဝဲဒီးပကစၢ်သး ပဆၢမုၢ်လၢ်လၢအိၣ်ဖျဲၣ်ညီလီၤမးနီၤ ကစၢ်သးပူၤဝံၤသ့နီၤ ထူလၢမူဒီး ထူလၢဂ့ၤနီၤ တၢ်ခံဂၤန့ၣ်ဒုးအိၣ်ဖျဲၣ်ညီနီၤ ကဝဲမ့ၢ်လီၤတၢ်တဂၤဒ်ဆိကမိၣ်ဒုး ပဆၢမုၢ်လၢ်လၢအညီအံၤလီၤမးနီၤ ကဝဲခဲန့ၣ်န့ၣ် ပဟဲကျီန့ၣ်ကဝၤလၢန့ၣ် ကဝၤယံၤ ယဆိကမိၣ်လၢထံဂုၤကီၢ်ဂၤသ့ၣ်ကအိၣ်လီၤနီၤ ဝဲကဲဝဲ တၢ်မ့ၢ်တနီၤနီၤဒုးတသ့ၣ်ညါလံနီၤမးနီၤ တနီၤနီၤဒုးတသ့ၣ်ညါဘၣ် တၢ်ကဲဝဲဒၣ် ဝဲအိၣ်ဖိဆံး ဝဲကုဝဲမးနီၤ အဝဲသ့ၣ်တခါ လၢန့ၣ် ဝဲကျီန့ၣ် မုၢ်ဘၣ်ယထံဆါန့ၣ်ကွၢ်န့ၣ် အိၣ်အါယၤသံဒီး ဒီးဃဲၤထိးလံၤတဘ့ၣ်နီၤ ပှၤတဃဲလီၤဒၣ်အံၤ ဃဲၤတဘ့ၣ်အံၤ အတိမးတအိၣ်လၢၤဘၣ်နီၤ ခွဲမံၤယုၢ်ကဲဝဲပှၤခူၣ်ဝံၤတနီၤလံနီၤ အိၣ်တ့ၢ်ပတၢ်ခးဝဲတခူၣ်ဘၣ်ဒံးဘၣ် တၢ်တပာ်ပာ်တ့ၢ်မး လီၤန့ၣ်ယၤ ရင် စက်ကရတယ် အဆင်မပြေလို့ သစ်ခုတ်ရောင်းနေပါတယ်။ လဲပြီ လဲပြီ ထူလၢမူ လဲပြီ လဲပြီ အိုး ကြာပြီ တ့နေပြီ မ့ၢ်နတဲလၢ တၢ်ဟဲကျိလၢတၢ်ဂီၤဂီၤထူန့ၣ်ထူ အ့ၣ်ထူ ဘျီလီၤတဲာ် မ့ၢ် မ့ၢ်ရ ဃဲကနၣ်ဝံၤကၠီလံ တဲဘၣ်ကျီလဲၣ် ရလား ခူၣ်ဆူၣ်ထီၣ်လံပၢ်, ပၢ်ခူၣ်ဆူၣ်ထီၣ်လံ. လဲၤကြပြီ. လၢနၤ လဲၤဖိခွါပျဲ, ဖိခွါတၢ်ယၤ န့ၣ်လှုပ်ရှား, ဒ်သိးတၢ်ယၤ ရပြီ. ဝဲ လၢဟံးဒီတဘ့ၣ်နီၤ ဖဲတဘ့ၣ်နီၤ. နတၢ်ဆါ ဒီး မ့ၢ်ကီးယၤဒီးပျၢ် 2 သောင်းခွဲ 2 သောင်းခွဲ ကီးယၤဒီးပျၢ် 2 သောင်းခွဲဝဲယၤ အမူကြီးနေယၤ 51 နှစ်ပါ 51 နှစ် ပဲ တဲအါဘူးယၤ ငါတခါတရၢချံ ချံညါ တော်လို့ကြမေး အဘာစညာပြလၢ နမကျိုးမစံလာ ကျော်တော် သူကဘာနော်ဘာလာမသိဘူး. Selfie, selfie. လူကြမ်းတရားသစ်ဆိုလို့ အခုဆို အားပါခေါင်နဲ့ တော်ရန်ဆိုင် ပြတ်ပါပြီ။ တော်ရန်ဆိုင် ကျွန်တော် 6 ထောင် ရပါပြီလား။